မ်ယွၤဒီးယ့ၣ်ၡူးခရံာ်အဘျုးထူးတီၤ လီၤဘၣ်လၢဆီၣ်တံၢ်သီတၢ်အိၣ်ဖှိၣ် ခိၣ်နၢ်သရၣ်ဒိၣ် တမါထီတၢ်အိၣ်ဖှိၣ်သရၣ် ဒီးသူၣ်က့သးပှၢ် ဖိသံဖိသၣ် ဟဲအိၣ်တမှံၤကိးဒံနီၢ်ဂၤဒဲးအလိၤန့ၣ်တက့ၢ်မး. ဆိစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ကစၢ်ယွၤပာ်မူဒံး, ကစၢ်ယွၤဟ့ၣ်ဒံးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကစၢ်ယွၤစူးကါဒံးတၢ်ဘီတၢ်လီတမံၤအသိး စံးဘျုးဘၣ်စ့ၢ်ကီးကစၢ်ယွၤ, စံးဘျုးဘၣ်စ့ၢ်ကီးဆီၣ်တံၢ်သီ တၢ်အိၣ်ဖှိၣ်သရၣ်, သရၣ်ဒိၣ် အဲၣ်လီၤလၢ ဒီးလၢပဖိခွါသရၣ်စၢ်စံ, ဒီးမၤကဲဒ်ဒ် ပှၤကညီဘျၢထံခွ့ၡၢၣ် အိၣ်စ့ၢ်ကီးဒီးလၢ 223 သၢပတီၢ်တပတီၢ် လၢတၢ်ဃုထံ လၢတၢ်အိၣ်ဖှိၣ်သရၣ်သ့ၣ်တဖၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဒ်ထးခဲအံၤဒ်ပှဲၤလံ, ပှဲၤလံဘၣ်ဆၣ်ဒီးခဲအံၤကဘၣ်ဃုထံလၢတၢ်အိၣ်ဖှိၣ်ဖိလံၤသ့ၣ်တဖၣ်, တၢ်အိၣ်ဖှိၣ်ဖိလံၤသ့ၣ်တဖၣ်ကဘၣ်ဃုထံတၢ်, ကဘၣ်ဃုထံတၢ်လၢကိၣ်ဘိၣ်ဆီၣ်ဝဲန့ၣ်လီၤ. မၤကဲဒ်ပကီၢ်ဆီၣ်တံၢ်ခဲစးဒီးခွ့ၡၢၣ် အိၣ်ဖှိၣ်လီၤသးဝံၤဒီးကဘၣ်ဃုထံကဒီးတၢ်န့ၣ်လီၤ. တနီၤနီၤဒ်ယဃုထံတၢ်လၢ online အပူၤလီၤ. ဘၣ်ဆၣ်ဒီးမၤကဲဒ်ပဆိကမိၣ်လၢတနွံညါအံၤ ပဟဲတုၤလၢဝ့ၢ်ညါဒီးပကဟဲ ဒီးမဲာ်တကိးမဲာ်လၢ ဝ့ၢ်ဆီၣ်တံၢ်တၢ်အိၣ်ဖှိၣ်သ့ၣ်တဖၣ်တဲဒၣ် နကစၢ်မ့ၢ်ဟဲန့ၣ်ဂ့ၤ, အဲၣ်ဒိးလၢအကစၢ်လဲၤ, ဘၣ်ဆၣ်ဒီးယဃုထံလၢ line အပူၤန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ, တဘျီညါအံၤ ပမိၢ်တၢ်အိၣ်ဖှိၣ်ဆီၣ်တံၢ်သီတူၢ်လိာ်မုာ်ပှၤ, ဒ်ကွဲမုာ်ပှၤဒီးပဟဲဒုၣ်တၢ်အီၣ်တၢ်အီ အဆၢကတီၢ်ဒီးပဟဲဒီးပထံၣ်ဘၣ်လၢ တၢ်ကဲဂံၢ်ကဲဘါ တၢ်ဂံၢ်ဘါသ့ၣ်တဖၣ်န့ၣ်လီၤ. ဒ်န့ၣ်ဒီးလၢပသရၣ်မၠါန့ၣ် နီၢ်ကစၢ်ဒၣ် ယသရၣ်မုၣ်ဒ် ခရံာ်စံာ်, အဝဲဒ်ကကဲထီၣ်ခရံာ်စံာ်လီၤ. အမုၢ်နၤခီန့ၣ် အဝဲအိးထီၣ်ဂၤလၢတၢ်သူၣ်ဝံၣ်သးဆၢလၢ တၢ်စံၣ်တဲၤတဲလီၤသ့ၣ်တဖၣ်န့ၣ် အိးထီၣ်ဂၤဒီး အဝဲ phone ကိးညါန့ၣ် တနၢ်ကလဲာ်လီၤ. အဝဲ phone န့ၣ် ပထံၣ်န့ၣ်ဂ့ၤဘၣ်ယၤလီၤ. တနၢ်ကလဲာ် ပထံၣ်အါတလဲၣ်ဘၣ်. အဃိသတးဒီးအဝဲခရံာ်စံာ်ဖဲဒၣ်သရၣ်မၠါန့ၣ်တဖၣ် ပဟဲထံၣ်လိာ်သးမဲာ်တကိးမဲာ် ဘၣ်ဆၣ်ဒီးလၢ သရၣ်ယဲဝဲထူတ အဝဲဒ် classmate ဒီးယၤသ့ၣ်တဖၣ်ဒီးပဟဲထံၣ်လိာ်သး, ဒီးတကးဒံးဘၣ် ပဟဲထံၣ်လိာ်သးဒီးပသရၣ်သမါသ့ၣ်တဖၣ်, ဒီးလၢ သရၣ်ထိၣ်အီၣ်ကံသ့ၣ် ပထံၣ်လိာ်သး, ဒီးတၢ်ဝဲအံၤန့ၣ် ကစၢ်ယွၤအဘျုးအဖှိၣ်န့ၣ်လီၤ. ဒီးပသရၣ်စၢ်စံးတဲဒၣ် မ့ၢ်ကဲတဲဝဲဒ်န့ၣ်လီၤ. ဒီးပဟဲဒီး တဘၣ်ခီလီဘၣ်, မ့ၢ်တဘၣ်ခီလီန့ၣ် ဂ့ၤန့ၣ် ပတကဲဘၣ်ဘၣ်. တၢ်န့ၣ် ဆၢကတီၢ်နၤခဲအံၤ အဝဲမၤကဲတဲယၤဒီး ပကဘၣ်ဃုထၢတၢ်ဒုၣ်တၢ်အီၣ်တၢ်ထုကဖၣ်အသိးဒီး လၢတၢ်ထုကဖၣ်အဂ့ၢ်န့ၣ်လီၤ. တၢ်ထုကဖၣ်န့ၣ်မ့ၢ်ဒၣ် တၢ်မနုၤလဲၣ်, ကတိၤတၢ်ဒီးကစၢ်ယွၤ. ပမ့ၢ်တကတိၤတၢ်ဒီးကစၢ်ယွၤန့ၣ် ပကဘၣ်ကတိၤတၢ်လၢမုၣ်ကီၤလံၢ်လီၤ. ဒီးပမ့ၢ်တဟ့ၣ်ကစၢ်ယွၤန့ၣ် ပကဘၣ်ဟ့ၣ်မုၣ်ကီၤလံၢ်လီၤ. အဃိသတးဒီး ပဝဲသ့ၣ်တဖၣ် ပတၢ်အိၣ်မူတၢ်ဆၢကတီၢ်ဒ်တၢ်လဲၣ်, ပမ့ၢ်တဟ့ၣ်တၢ်ဆၢကတီၢ်ခဲအံၤအသိးန့ၣ် ပကဘၣ်ဟ့ၣ်တၢ်လၢမုၣ်ကီၤလံၢ်တၢ်ဆၢကတီၢ်သ့ၣ်တဖၣ်န့ၣ်လီၤ. ဒီးလံာ်မးသဲအဆၢဒိၣ် 4 အဆၢဖိ 3 ဒီး 2 ဖဲန့ၣ်ဒီး တုၤန့ၣ်တဘျီန့ၣ်တဘျီ သးန့ၣ်ဆၢထီၣ်ယ့ၣ်ၡူးဆူပှၢ်မုၢ်ကနၢ ဒ်သိးအကဘၣ်တၢ်လ့ပစီလၢမုၣ်ကီၤလံၢ်လီၤ. ဒီး တုၤတုၤတၢ်အီၣ်တၢ်အီအနံၣ် 40 ဒီးအနၢ် 40, ဒီးလၢခံက့ၤန့ၣ် တၢ်သးဝံၣ်အသးလီၤ. လံာ်စီဆှံခံဆၢတဆၢန့ၣ် လံာ်မးသဲအဆၢဒိၣ် 7 အဆၢဖိ 7, ဃ့တၢ်တက့ၢ်, ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်, ဒီးသုကထံၣ်န့ၢ်တၢ်လီၤ. ဒိတကျိာ်တၢ်တက့ၢ်, ဒီးတၢ်ကအိးထီၣ်န့ၢ်သုအဂီၢ်လီၤ. အဃိသတးဒီးပဝဲသ့ၣ်တဖၣ် လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ကိးဒံနီၢ်ဂၤဒဲး လၢတၢ်ထုကဖၣ်န့ၣ် ပကစၢ်ဒ် လီၤဖးလီၤအသးတသ့လ့ၤတဂ့ၤဘၣ်န့ၣ်လီၤ. ပကတိၤတၢ်ဒီးကစၢ်ယွၤထီဘိန့ၣ်လီၤ. ဒီးလၢတၢ်ဆၢကတီၢ်ဒ် ကအိၣ်လၢ 25 မံးနံးအဖိန့ၣ်လီၤ. အဃိသတးဒီး ပကဘၣ်ဘါထုကဖၣ်ဒ်လဲၣ်. မ့ၢ်ကဲန့ၣ် ကစၢ်ယ့ၣ်ၡူးခရံာ်လၢတနုာ်လီၤဒ်တၢ်သးခုကစီၣ်တၢ်ဖံးတၢ်မၤအသိးဒီး အဝဲတိစူၢ်တိပျၢၤသးလၢထံဝံၤဒီးကလဲၤလၢ ပှၢ်မုၢ်ကနၢဒီး တၢ်ဒုးသးန့ၣ်ဆၢထီၣ် စံးစၢ်မၠိသ့ၣ်တဖၣ်န့ၣ်ဒီး အဃိသတးဒီးအဝဲတၢ်ဒုးတၢ်အီၣ် တၢ်အီ အနံၣ် 40 အနၢ် 40 န့ၣ် အဘၣ်မနုၤအဃိလဲၣ်. ပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သး တၢ်ဒုးတၢ်အီၣ်တၢ်ထုကဖၣ်န့ၣ် မ့ၢ်ဝဲဒၣ်အကါဒိၣ်ဝဲဒၣ် ပတၢ်အိၣ်မူအိၣ်ဂဲၤအပူၤန့ၣ်လီၤ. အဝဲကဘၣ်နုာ်လီၤလၢကဘၣ် တြီဒီး တြီဆၢဒီးမုၣ်ကီၤလံၢ်သ့ၣ်တဖၣ်န့ၣ်ဒီး ပဝဲသ့ၣ်တဖၣ် ပကဘၣ်ပာ်စီဆှံထီၣ်က့ၤပသးအလီၢ်အိၣ်စ့ၢ်ကီးန့ၣ်လီၤ. အဃိသတးဒီး လၢ သၢတမံၤန့ၣ် တၢ်ထုကဖၣ်လၢသးတီဖျၢၣ် သးတဖျၢၣ်ဃီ, တၢ်ထုကဖၣ်လၢသးတဖျၢၣ်ဃီ. တဘျီဃီန့ၣ် ပဝဲဒၣ်ပဘါထုကဖၣ်တၢ်ဒ်အံၤဒ်အံၤ, လၢဘါထုကဖၣ်တၢ်တဂၤ လၢပသးန့ၣ်ဆူန့ၣ်ဆူန့ၣ် ဒ်န့ၣ်စ့ၢ်မ့ၢ်ဒ်တသ့ဘၣ်န့ၣ်လီၤ. အဃိသတးဒီး လံာ်မၤတၢ်အဆၢဒိၣ် 3 အဆၢဖိ 14 တဲ အဝဲသ့ၣ်ခဲလၢာ်အိၣ်ဒီးပိာ်မုၣ်သ့ၣ်ဒီးယ့ၣ်ၡူးအမိၢ်နီၢ်မၤရံဒီး ဒီပုၢ်ဝဲၢ်သ့ၣ်တဖၣ်န့ၣ် ဘါထုကဖၣ်တၢ်တဘိယူၢ်ဃီလၢအသးတဖျၢၣ်ဃီန့ၣ်လီၤ. ပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သးလၢ ပကဘၣ်ဃ့ဘါထုကဖၣ်လၢ သးတဖျၢၣ်ဃီန့ၣ် အလီၢ်အိၣ်စ့ၢ်ကီးန့ၣ်လီၤ. ခံမံၤတမံၤအံၤ တၢ်အိၣ်ဖှိၣ်ဘါထုကဖၣ်တၢ်, တၢ်အိၣ်ဖှိၣ်ဘါထုကဖၣ်တၢ်. လံာ်မၤတၢ်အဆၢဒိၣ် 12 ဆၢဖိ 5 ဒီးစီၤပ့းတရူး ပာ်တၢ်ပၢၤအီၤလၢဃိာ်ပူၤ ဘၣ်ဆၣ်ဒီး တၢ်အိၣ်ဖှိၣ်ဘါထုကဖၣ်တၢ်လၢယွၤတပှၤပှၤလၢအဂီၢ်လီၤ. အဃိသတးဒီး စီၤပ့းတရူးလဲၤအိၣ်ဘၣ်လၢဃိာ်ပူၤ ဘၣ်ဆၣ် တၢ်အိၣ်ဖှိၣ်သ့ၣ်တဖၣ် ဘါထုကဖၣ်တၢ်တပှၤပှၤ အဃိသတးဒီး အဝဲသ့ၣ်တဖၣ်ထူၣ်ဖျဲးဝဲဒၣ်ဒီး စၢကၤလၢ အထးပျံၤတဖၣ်န့ၣ် ထူၣ်ဖျဲးဝဲ ဒီးလၢသရၢၣ်သ့ၣ်တဖၣ်အိးထီၣ်အသးန့ၣ် တၢ်အိၣ်ဒဝဲန့ၣ် မ့ၢ်တၢ်အိၣ်ဖှိၣ်သ့ၣ်တဖၣ် ဘါထုကဖၣ်တၢ်သးတဖျၢၣ်ဃီအဃိဒီး အဝဲန့ၣ်ထူၣ်ဖျဲးဝဲသ့ဝဲဒၣ်န့ၣ်လီၤ. ခဲအံၤပဝဲသ့ၣ်တဖၣ်စူၢ်က့ၤနာ်က့ၤတၢ်တဖၣ် မ့ၢ်ကဲထီၣ်တမံၤန့ၣ် ပတဲလိာ်သး ဘါထုကဖၣ်လၢပဂီၢ် ဘါထုကဖၣ် မၤကဲဒ်ပတဲ ပခးလိာ်သးလၢအပအိၣ်ဖဲန့ၣ် စးဝါသရၣ်စးစံး ခဲအံၤ ခးလိာ်သးလၢပဟံၣ်လီၢ်ခံ အတၢ် အက့အမါသ့ၣ်တဖၣ်ဟဲလီၤလၢပဟံၣ်ဖီခိၣ် ဒ်စ့ၢ်မ့ၢ်သ့ၣ်တဖၣ်ခးလိာ်သး သ့ဂီၢ်ကျဲၤလီၤ. ဒ်န့ၣ်စ့ၢ်မ့ၢ်သ့ၣ်တဖၣ် အိၣ်စ့ၢ်ကီးဒီး တဂၤဒီးတဂၤတနဲၣ်ဒၣ်ဝဲဘါထုကဖၣ်တၢ် လၢအပူၤကွံာ်တနံၤ ခဲကဲ ပကီၢ်ဆီထံခါတၢ်မုၢ်နံၤန့ၣ် ယဖိခွါမိၢ်ဝၤဖီၣ်န့ၣ် ဖဲန့ၣ်ဒီးပထံၣ်ဘၣ်တၢ်မနုၤ တၢ်လီၤလးသ့ၣ်တဖၣ် တၢ်အိၣ်ဖှိၣ်သ့ၣ်တဖၣ် ဒူၣ်ဖိထၢဖိသ့ၣ်တဖၣ် တၢ်ထုကဖၣ်အဃိဒီး တၢ်ကီတၢ်ခဲတဘၣ်ဘၣ် လဲၤအိၣ်မုာ်အိၣ်ဘၢဘၣ်ဝဲ လဲၤစံၣ်တဲၤတဲလီၤဘၣ်တၢ်လၢ သုးကြၢးပူၤညါ ဒီးလၢ သုးဖိသုးမါသ့ၣ်တဖၣ်တၢ်လဲၤအဲၣ်ဘၣ်ကွံဘၣ်ဝဲ ဒ်န့ၣ်စ့ၢ်မ့ၢ်သ့ၣ်တဖၣ် တၢ်ဝဲအံၤလဲၤအိၣ်ဘၣ်မ့ၢ်ကဲသရၣ်သ့ၣ်တဖၣ်တဲ တၢ်ကီတၢ်ခဲအိၣ်ဒ်လဲၣ်ဒ်လဲၣ်ဘၣ်ဆၣ်ဒီး ဘၣ်စံးဘျုးကစၢ်ယွၤ တၢ်သ့ၣ်တဖၣ်န့ၣ် မ့ၢ်တၢ်အိၣ်ဖှိၣ်သ့ၣ်တဖၣ် ဘါထုကဖၣ်တၢ်အဃိန့ၣ်လီၤ. တၢ်အိၣ်ဖှိၣ်သ့ၣ်တဖၣ်န့ၣ် ပဘၣ်ဘါထုကဖၣ်တၢ်တပှၤပှၤ ဘါထုကဖၣ်သ့လံန့ၣ်လီၤ. ဒီးသၢမံၤတမံၤန့ၣ် ဒီးယွၤဒိကနၣ်တၢ်ထုကဖၣ် သုတၢ်အိၣ်ဖှိၣ်သ့ၣ်တဖၣ် ဘါထုကဖၣ်တၢ်အဃိန့ၣ် ကစၢ်ယွၤဒိကနၣ်ဝဲဒၣ်န့ၣ်လီၤ. လံာ်မၤတၢ်အဆၢဒိၣ် 12 ဆၢဖိ 7 ဒီးကွၢ်ကွၢ်, ယွၤအကလူးတဂၤအိးထီၣ်ဒီးတၢ်ကပီၤထီၣ်လၢဃိာ်ပူၤ, ဒီးအဝဲဒၣ်ဒိးစီၤပ့းတရူးအကပၤဒီး ဒုးဂဲၤဆၢထၢၣ်အီၤဒီး စံးဝဲဒၣ်, ဂဲၤဆၢထၢၣ်ချ့ချ့တက့ၢ်, ဒီးထးသွဲလီၤဃံၤကွံာ်လၢအစုအလိၤလီၤ. အဃိသတးဒီး ဒ်ပဝဲသ့ၣ်တဖၣ် တၢ်အိၣ်ဖှိၣ်သ့ၣ်တဖၣ် ဘါထုကဖၣ်လၢသးတဖျၢၣ်ဃီအံၤအဃိသတးဒီး လၢယွၤဒိကနၣ်လၢပတၢ်ထုကဖၣ်န့ၣ်လီၤ. ဒီးလွံၢ်မံၤတမံၤန့ၣ် တုၤတၢ်အီၣ်တၢ်အီဒီးဘါထုကဖၣ်တၢ်, လံာ်မၤတၢ်အဆၢဒိၣ် 13 အဆၢဖိ 2 ဒီး 3 ဖဲန့ၣ်န့ၣ်, ဒီးဖဲအမၤကစၢ်အတၢ်ဒီး တုၤတၢ်အီၣ်တၢ်အီအဖၢမုၢ်ဒီး သးစီဆှံန့ၣ်စံးဝဲဒၣ်, နီၤဖးန့ၢ်ယၤလၢစီၤဘၤနၤဘးဒီးစီၤစီလူး လၢတၢ်မၤလၢယကိးက့ၤအီၤအဂီၢ်တက့ၢ်. တုၤန့ၣ်တစု တုၤတၢ်အီၣ်တၢ်အီဒီးဘါထုကဖၣ်တၢ်ဒီး ပာ်အစုလၢအလိၤဒီး ပျၢ်အီၤလီၤ. ပဝဲသ့ၣ်တဖၣ် တဘျီတခီၣ်ဒီး ပမိၢ်တၢ်အိၣ်သ့ၣ်တဖၣ် ပာ်သူၣ်ပာ်သးအလီၢ်, တၢ်သ့ၣ်တဖၣ်န့ၣ် စီၤပ့းတရူးတဲဝဲဒၣ် မတၤတၢ်အိၣ်ဖှိၣ် မတၤတၢ်အိၣ်ဖှိၣ်န့ၣ် တမ့ၢ်ဘၣ်. အဝဲတၢ်ကတိၤသ့ၣ်တဖၣ်န့ၣ် မ့ၢ်ဒၣ်လၢတဲပှၤလၢနၤဒီးယၤသ့ၣ်တဖၣ်လီၤ. ပဝဲသ့ၣ်တဖၣ် ပကဘၣ်မၤဒ်လဲၣ်. ပမၢလီၤလၢတၢ်မၢဖိသ့ၣ်တဖၣ်န့ၣ် လဲၤမၤဆံနွံ လဲၤလၢဖဲန့ၣ် ဒီးတၢ်သ့ၣ်တဖၣ်ဒ် ပမၤညီနုၢ်လီၤအသး အိၣ်စ့ၢ်ကီးဒီး ဘၣ်ဆၣ်ဒီးပဝဲသ့ၣ်တဖၣ် ပာ်သူၣ်ပာ်သး ဒီးအဝဲသ့ၣ်တဖၣ်အဂီၢ် လၢတၢ်ဒုၣ်တၢ်အီၣ်တၢ်ဘါထုကဖၣ်ဒီး ပာ်စီဆှံလီၤသးဝံၤဒီး လဲၤတီၣ်လီၤစုလၢအလိၤဝံၤဒီး ပပျၢ်ဒီးန့ၣ် တၢ်ကီတၢ်ခဲသ့ၣ်တဖၣ်အိၣ်ဒီးအဝဲသ့ၣ်တဖၣ် လၢယွၤလၤကပီၤ ယွၤစိကမီၤကဖျါထီၣ်ဝဲဒၣ်လီၤ. အဃိသတးဒီး ပဝဲပမိၢ်တၢ်အိၣ်ဖှိၣ်သ့ၣ်တဖၣ်တၢ်လဲၤ ပာ်သူၣ်ပာ်သးအလီၢ်အိၣ်စ့ၢ်ကီးန့ၣ်လီၤ. ယဲၢ်ခါတခါန့ၣ် တၢ်ပာ်ဖှိၣ်ထုကဖၣ်အပူၤ ယွၤအိၣ်ဝဲ, တၢ်ပာ်ဖှိၣ်တၢ်ထုကဖၣ်အပူၤန့ၣ် ယွၤအိၣ်ဝဲဒၣ်န့ၣ်လီၤ. လံာ်မးသဲအဆၢဒိၣ် 18 အဆၢဖိ 19 ဒီး 20 န့ၣ်တဲဒ်လဲၣ်. မၤကဒီတစု ယစံးဘၣ်တဲဘၣ်သု, ပှၤလၢသုကျါခံဂၤအသးမ့ၢ်သံသိၣ်လိအသးလၢဟီၣ်ခိၣ်ချၢအံၤ တၢ်တမံၤမံၤအဂ့ၢ်လၢယဃ့ဝဲန့ၣ်, ဒီးကကဲထီၣ်လၢအဂီၢ်လၢယပၢ်လၢအအိၣ်လၢမူခိၣ်လီၤ. အဂ့ၢ်ဒ်အံၤ, ဖဲခံဂၤ သၢဂၤအိၣ်ဖှိၣ်ရိဖှိၣ်လၢယမံၤအဃိန့ၣ် ယအိၣ်လၢသုကျါဖဲန့ၣ်လီၤ. ခဲအံၤအိၣ်လၢပကျိပကျါန့ၣ် ကစၢ်ယွၤအိၣ်ဒီးပဝဲသ့ၣ်တဖၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်ပတၢ်အိၣ်မူအပူၤ လၢတၢ်ထုကဖၣ် တၢ်ဒုးတၢ်အီၣ်တၢ်ထုကဖၣ်န့ၣ် အကါဒိၣ်ဝဲဒၣ်လီၤ. တၢ်ဒုးတၢ်အီၣ်တၢ်ထုကဖၣ်န့ၣ် လၢဟ့ၣ်ပှၤ လၢတၢ်တမူတၢ်မူထူယိာ် တန့ၢ်ဘၣ်ဆၣ်ဒီး ပဝဲသ့ၣ်တဖၣ် ဒ်ပစူၢ်က့ၤနာ်က့ၤတၢ်အသိး ပဒိးန့ၢ်ဝဲတၢ်တမူတၢ်မူထူယိာ်သ့ၣ်တဖၣ်အသိး မ့ၢ်ကဲန့ၣ် ပသရၣ်သ့ၣ်တဖၣ်တဲဝဲဒၣ်ဒီး ပကဘၣ်ဒိကနၣ်ကစၢ်ယွၤအကလုၢ်ကထါဒီး ကဘၣ်မၤဝဲဒၣ်န့ၣ်လီၤ. ယဲၢ်ဝံသးတစဲးန့ၣ်လီၤ. လၢတၢ်ထုကဖၣ်န့ၣ် မ့ၢ်အကါဒိၣ်ဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ်, တၢ်ပအိၣ်လၢပယီၤကျါ လၢတနီၤနီၤဒ်လဲၣ်တုၤလၢပသဝီ လၢတၢ်မၢလီၤတအိၣ်ဒံးဘၣ်, ပှၤတဆိကမိၣ် ပှၤတမံမီၢ်နီတဂၤဘၣ်. ဘၣ်ဆၣ်ဒီး ယပၢ်ထုကဖၣ်တၢ်, ယကပၢ်ထုကဖၣ်တၢ်လၢ 2000 နံၣ်, 2000 နံၣ်ဒီး ယစးထီၣ်ပၢ်ထုကဖၣ်တၢ်, ယဒုးတၢ်အီၣ်လၢ တနွံတနွံန့ၣ် ယတၢ်ဒုးတၢ်အီၣ်န့ၣ် တနွံတနွံန့ၣ် ယစးထီၣ်လၢ 2000 နံၣ်, 2000 နံၣ်ဒီးယစးထီၣ် ဒီးပၢ်ထုကဖၣ်တၢ်, အဲၣ်ဒိးသးလီတၢ်လၢတၢ်မၢလီၤတတီၤအံၤ, ဒီးပကတူၢ်လိာ်တၢ်လၢယသဝီန့ၣ်လီၤ. ပၢ်ထုကဖၣ်တၢ် ပၢ်ထုကဖၣ်လၢခဲခဲအံၤလီၤ. ဒီးတဘျီဃီဒီး ပဝဲသ့ၣ်တဖၣ် လၢတန့ၢ်ဘၣ်ဒီးပပာ်တ့ၢ်ဝံၤတသ့ဘၣ်. ယဖိခွါမိၢ်တဲဒၣ် ထံဂ့ၢ်ကီၢ်ဂ့ၢ်န့ၣ် တၢ်အိၣ်သးဒ်အံၤ, ဒီးလၢယပၢ်ထုကဖၣ်တၢ်တကဲတကီလၢၤဘၣ်. ယဖိခွါစံးတဲဝဲဒၣ်, မိၢ်ဧၢ, နမ့ၢ်တစးပၢ်ထုကဖၣ်တၢ်န့ၣ် နကဘၣ်စးပၢ်ထုကဖၣ်လၢခီၣ်ထံးလီၤ. အဃိသတးဒီးပကဘၣ်ပၢ်ထုကဖၣ် တၢ်ထီဘိထီဘိတဘိယူၢ်ဃီန့ၣ်လီၤ. အဃိသတးဒီးလၢ 2017 နံၣ်ဒီး လၢပတဆိကမိၣ်ပူၤဒီး ယကဒုးအိၣ်ထီၣ်ဘၣ်လၢ ပသဝီ ယွၤသ့ၣ်သဝီန့ၣ် တၢ်မၢလီၤတတီၤအံၤဒီး ပကဒုးကဲထီၣ် ဘၣ်မနုၤပှၤတဆိကမိၣ်ဘၣ်ဘၣ် တကဲထီၣ်ဘၣ်န့ၣ် ပှၤကတဲဝဲဒၣ်လီၤ. ဘၣ်မနုၤအဃိ ယဟံၣ်ဖိဃီဖိတဒူၣ်ဖိဘၣ်ဆၣ်ဒီး ယဘၣ်ပၢ်ထုကဖၣ်ဒီးယဟံၣ်ဖိယလံၤတဖၣ် ယကဘၣ်လဲၤပၢ်ယွၤလၢပမိၢ်တၢ်အိၣ်ဖှိၣ် နဘိခံတၢ်အိၣ်ဖှိၣ် လၢကဘၣ်လဲၤဘၣ်လၢဟါလၢဖဲန့ၣ်ဒီး ကဘံၣ်ကျါ နီၢ်ကျါန့ၣ် ကဘၣ်လဲၤဘၣ်လၢတနၣ်ရံၣ်အကျဲ ဘၣ်ဆၣ်ဒီးယသးလဲၤ အပူၤကွံာ်န့ၣ် ယဖိခွါမိၢ်ဒီးယၤ ယဖိအိၣ်တဂၤခံဂၤဒ် လဲၤဝဲသ့ၣ် တဘျီဃီန့ၣ် ယဖိခွါစံးအိၣ် ပမၤလၢမၠဲၣ်ဆ့ဖိဒီး ပယီၢ်ဒီးလဲၤပၢ်ယွၤသ့ဝဲဒၣ်န့ၣ်လီၤ. တဘျီဃီန့ၣ် ယဖိအစံး ဟဲဒိၣ်ထီၣ်တဂၤန့ၣ် လၢအမဲာ်ညါန့ၣ် ပှၤတအိၣ်န့ၣ် ပတဲနံၤလီၤဟီၣ်ခိၣ်လိၤ ပယီၢ်မၠဲၣ်ဆ့န့ၣ် ပလဲၤပၢ်ယွၤ ဘၣ်ဆၣ်ဒီးလၢတၢ်သ့ၣ်တဖၣ်န့ၣ် ပဖိလံၤသ့ၣ်တဖၣ်န့ၣ် ကဘၣ် အိၣ်ဒီးကၠိကီၢ်ဒီး ပကဘၣ်ထံၣ်ဘၣ်တၢ် ဒီးတုၤလၢ ပဘၣ်ထုကဖၣ်တၢ်လၢ 17 နံၣ်, 17 နံၣ်မး န့ၢ်ဝဲဒၣ်လီၤ. အဃိသတးဒီး ပသးလီတၢ်ဒၣ်ဝဲအံၤအလီၢ်န့ၣ် ယသးအဲၣ်ဒိးဘှီဝဲတၢ်လီၢ်အံၤ, ဒီးယကရၢၢ်မးတမ့ၢ် ယအိၣ်ဟံၣ်အကရၢၢ်န့ၣ် တမ့ၢ်လၢယကရၢၢ်ဘၣ်, ယမိၢ်ကရၢၢ်လီၤ. ဒီးယမိၢ်ယပၢ်ဟ့ၣ်ယၤကရၢၢ်လီၤ. ဘၣ်ဆၣ်ဒီးယအိၣ်ဖဲအံၤ, ဒီးယသးလီတၢ်လၢဟံၣ်မဲာ်ညါန့ၣ် တၢ်လီၢ်ဖးလဲၢ်ဖိ, ဒီးယသးလီတၢ်လၢကျဲကဘၣ်, တၢ်ဘါယွၤကၠိန့ၣ် ကဘၣ်အိၣ်လၢကျဲကဘၣ်, ဘၣ်ဆၣ်ဒီးယဃ့ဘါထုကဖၣ်တၢ်တၢ်လီၢ်ဝဲအံၤ, ဘၣ်ဆၣ်ဒီးယကူၣ်တၢ်ဒ်တၢ်မနုၤလဲၣ်, ယလဲၤမၤလၢကျဲကဘၣ်န့ၣ် ယပုၢ်ယဝဲၢ်သ့ၣ်တဖၣ်သ့ၣ်သ့ၣ်တဖၣ် အိၣ်အါမး, ယတအဲၣ်ဒိးကူၣ်ဘၣ်, လၢယဟံၣ်မဲာ်ညါလၢလဲၢ်ဖိန့ၣ် ယသးကူၣ်ဒီးယသ့ၣ်အိၣ်တၢ်ဝံၤဒီး ယကူၣ်ဒီးလၢသ့ၣ်ကိးကိးခံကိးသၢကိးဝံၤဒီး ယပုၢ် ဟဲတဲဝဲဒၣ် လဲၤဘှီစးခီလၢကျဲကဘၣ်, ဒီးလဲၤကူၣ်ယၤအဝဲသ့ၣ်အိၣ်တၢ်, ယကူၣ်သ့ၣ်အိၣ်တၢ်န့ၣ် ယတမၢယဖိယလံၤဘၣ်, ယကစၢ်ကူၣ်ဒၣ်တၢ်အံၤဒ်နမျိုးလီၤ. ဒီးတၢ်ဝဲန့ၣ် ယတၢ်ထံၣ်ဆိ vision အသိးဒီးယဒိးန့ၢ်ဝဲ, တၢ်ဝဲန့ၣ် မ့ၢ်ဝဲဒၣ်လၢတၢ်ထုကဖၣ်အဃိန့ၣ်လီၤ. အဃိသတးဒီးလၢပဝဲသ့ၣ်တဖၣ် တၢ်ထုကဖၣ်န့ၣ် သုသ့ၣ်စၢ်လီၤတဂ့ၤ, ပကဘၣ်ပာ်ထုကဖၣ်တၢ်, ပထံပကီၢ်အံၤ တၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤ, ပတၢ်ထုကဖၣ်ဒ်တပာ်လီၤစၢ်တဂ့ၤ, ကဘၣ်ပာ်ထုကဖၣ်တၢ်လီၤ. မုၢ်တနံၤအံၤ ပဝဲသ့ၣ်တဖၣ် လၢပကဒိးန့ၢ်ဘၣ်ကီၢ်တဘျ့န့ၣ် တပှၢ်ကတၢၢ်န့ၣ်လီၤ. အဃိသတးဒီး လၢပဝဲသ့ၣ်တဖၣ် ထုကဖၣ်သကိးန့ၣ်တက့ၢ်. တၢ်ဘျုး.